လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တနၤညါအံၤ ယဟံးန့ၢ်ဝဲဒၣ် တၢ်ကစီၣ်ကဲထီၣ်သးလၢယိၤကီၢ်တခါ ယဟံးန့ၢ်လၢ Matichon Online အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီတဲဝဲဒၣ်လၢ ระทึกกระทิงทับลาน หลงฝูง เตลิดชนส้วม ชาวบ้านพัง พุ่งใส่หัวหน้าอุทยาน หนีตกคลอง ต้อนรักษาหลังพบตาบอด အဝဲန့ၣ်မ့ၢ်ဝဲဒၣ်တၢ်ကစီၣ်နီၤ တဲဝဲဒၣ်တၤဒိၣ်ပှၢ်တဒုနီၤ အဝဲဒၣ် ဟးဖျိးဝဲဒၣ်ဒီးအတမူတကိး တၢ်လၢတၤဒိၣ်န့ၣ် တဲဝဲဒၣ်လၢအတၢ်ပီးလီၤသးခံဒီဂီၢ်မးနီၤ ဘၣ်ဆၣ်သနာ်က့အတၢ်တဒုအံၤ အဝဲဟးဖျိးဒၣ်တကိးဘျီ အဝဲအိၣ်က့ၤဝဲတဒုဒီး အဃိသတးန့ၣ် သူၣ်ဂဲၤဖးခူဝဲဒၣ်လၢပှၤ တၢ်သူၣ်ထီၣ်အလီၢ်ဒီး အိၣ်ဒီးပှၤဒၢးတဖျၢၣ် တဲဝဲလဲၤထံၣ်ဝဲဒၣ် ပှၤတၢ်ဟးလီၢ်လီၤသွီဟူးဒီး ဝံၤဘျီန့ၣ်ဒီး ပာ်မၤခိၣ်တဂၤနာ်က့ လူၤဘျၢၣ်ဝဲဒၣ်တၢ်တၢၤထံၣ်ညိလီၤလၢတိၤကျိပူၤ တဲဝဲဒၣ်ဘျုးသံဘျုးဂီၤကလာ်နီၤ တၢ်ကစီၣ်န့ၣ် ပာ်ဖျါဝဲဒၣ်ကကန့ၣ် အဃိသတးဒီးန့ၣ်ဒီး တၤဒိၣ်တဒုန့ၣ်ခီဒီး တဲဝဲဒၣ်လၢအမဲာ်ချံန့ၣ် ဘၣ်ဒိတပာ်ယံၤနီၤ မ့ၢ်ပှၤခးဘၣ်ဒၣ်လၢကျိခီ မ့ၢ်အတ့ၢ်ဘၣ်ပိာ်ဝၣ်ဘၣ်ပိာ်ခီအသ့ၣ်ညါဘၣ်နီၤ အဃိသတးဒီးန့ၣ်ဒီး ပှၤဘၣ်မူဘၣ်ဒါန့ၣ် ကဖီၣ်ဝဲဒၣ်တၤဒိၣ်တဒုအံၤ ဝံၤဘျီန့ၣ်ဒီး ကကူစါယါဘျါဝဲဒၣ် အမဲာ်ချံန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲတနံၤညါအံၤ 8 1 2025 ဖဲမုၢ်ဃ့ၢ်လီၤ 4 နၣ်ရံၣ် 57 ပနံးဖဲအပူၤကွံာ်န့ၣ်လီၤ. ပှၤတၤဒိၣ်တဒုဒီးတၢ်ပှၤနီၤဖးဒိၣ်ညါပှၤတဂၤ တၢ်ကစီၣ်န့ၣ်ကွဲးဝဲဒၣ်ကကအံၤ တဲဝဲဒၣ်ဖဲတၢ်တနံၤညါအံၤလီၤ ဖဲ 8 သီ ပာ်မၤအခိၣ်အမံၤလၢ ประวัติศาสตร์ จันทรเทพ နီၤ အဝဲအိၣ်ဝဲဒၣ်လၢ ป่าไม้ทับลาน အခိၣ် အဝဲပာ်ဖျါထီၣ်ဝဲဒၣ်ဒီး ပှၤမၤတၢ်ကစီၣ် တဲဝဲတၢ်ဂ့ၢ်န့ၣ် ကဲထီၣ်သးလၢမဟါတနံၤ ဖဲလါထီၣ် 7 သီနီၤ ဖဲန့ၣ်အခါန့ၣ်ဒီး ပှၤထံၣ်ဝဲဒၣ်လၢ တၤဒိၣ်တဒုနီၤ တဒုလီၤ အဝဲဟးဖျိးဝဲဒၣ်လၢ သဝီခိၣ်သဝီဃၢၤန့ၣ်ဒီး ပှၤသဝီဖိထံၣ်ဝဲဝံၤဘျီ ဘၣ်ကရီလဲၤတဲပာ်မၤန့ၣ် တၢ်ဝဲကဲပှၤဘၣ်မူဘၣ်ဒါဒီး ဒီးဘၣ်ယိၣ်ဝဲဒၣ်လၢကကဲထီၣ်တၢ် လီၤပျံၤလီၤဖုးလၢပှၤသဝီဖိအဂီၢ် အဃိန့ၣ်ဒီးဘၣ် ဃုထၢထီၣ်ဝဲဒၣ်ဒူသဝီ ခၢၣ်စးသ့ၣ်တဖၣ် လၢကခိးကွၢ်ဝဲဒၣ်တၤဒိၣ်တဒုအံၤအတၢ်အိၣ်သးန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်သ့ၣ်ညါဘၣ်ဝဲဒၣ်လၢ တၤဒိၣ်တဒုအံၤန့ၣ် မ့ၢ်ဝဲဒၣ်အဖါ ဃၢဒုကဘၣ်ဝဲဒၣ်ကံလိ 500 600 တဲဝဲဒၣ်ဃၢယုၢ်ကလာ်လီၤ 500 600 အသးနံၣ်န့ၣ်ဒီး ကအိၣ်ဝဲဒၣ်နံၣ် 10 တဲဝဲတၤဒိၣ်တဒုအံၤ ဟးဝ့ၤဟးဝီၤလၢပှၤကျိာ်ပူၤန့ၣ်လီၤ တဲဝဲ. ဝံၤဘျီန့ၣ်ဒီး ပှၤကွၢ်ကၠိဝဲဒၣ်လၢမၤဘလူန့ၣ် ပှၤအမဲာ်ချံလၢအဆွဲအစ့ၣ်တကပၤန့ၣ် မၤသးဒ်သိးဒီးအတၢ်ကဘၣ်ဒိတဲဝဲဒၣ်. အဃိန့ၣ်ဒီး ပှၤဘၣ်မူဘၣ်ဒါန့ၣ်ဒီး ဃုဝဲဒၣ်ကျဲဒ်သိးဒီးကဖီၣ်ဝဲဒၣ်တၤဒိၣ်တဒုအံၤန့ၣ်လီၤ. တၢ်ကစီၣ်တဲဝဲဒၣ်ဒ်န့ၣ် ဝံၤဘျီန့ၣ်ဒီး အဝဲတၤဒိၣ်တဒုအံၤန့ၣ်ဒီး တုၤမ့ၢ်လၢပှၤကူၣ်ဖီၣ်ဘျီန့ၣ်ဒီး ပှၤစၢၤလီၤဃာ်လၢပျံၤ ဒ်သိးလၢပှၤကထုးဃာ်ဘၣ်သ့ ကန့ၣ်န့ၣ်ဒီး ဟးဝဲဒၣ်ကပံကပၢ်ကလာ် ဝံၤဘျီန့ၣ်ဒီး လဲၤတုၤဘၣ်ဝဲဒၣ်ပျံၤဒီး ပတုာ်ဝဲဒၣ် ခီပညီန့ၣ်ဒီး တဘျးဘၣ် ဘၣ်ဆၣ်န့ၣ်ကပတုာ်ဝဲဒၣ် ဝံၤဘျီန့ၣ်ဒီး ပှၤနီၢ်နီၢ်နီၢ်ဝဲကံကဒီး ကန့ၣ်မး ဝံၤဘျီန့ၣ်ဒီး အမဲာ်ချံလၢအစ့ၣ်တကပၤန့ၣ် ဘၣ်ဒိလၢအဆွဲတကပၤနာ်က့ဒီး အတၢ်ဘူၣ်ကဘျီၣ်က့ၤတဲဝဲဒၣ်ဟ့ဟ့ ဒီးတၢ်မဲာ်ချံခံကပၤလၢာ်ဘၣ်ဒိမုၢ်တၢ်အံၤ တၢ်ဟိတဒုအံၤ တၢ်ဟိဝဲလၢတၢ်သ့ တၤဒိၣ်တဒုအံၤ အဃိသတးဒီးန့ၣ်ဒီး တဲဝဲသးဘံလါလၢဖီၣ်အမဲာ်ချံဒီယုၢ်ကလာ်လီၤ. ယဆိကမိၣ်သးလၢအမဲာ်ချံန့ၣ် အစ့းတပျ့ၤဘၣ်ဃိဝဲကစံၣ်တမှံစံၣ်ကၠီၤကျီၤကန့ၣ်ဃီသ့ၣ်ညါဘၣ်. ပာ်မၤခိၣ်နၢ်န့ၣ် တဲဝဲဒၣ်လၢတၤဒိၣ်တဒုအဂံၢ်ဆူၣ်မး တဲဝဲ သးဒီးသးပှၤလွံၢ်ဂၤယဲၢ်ဂၤန့ၣ် တဲဝဲဒၣ်တရီး ဒ်သိးလၢကထုးဝဲဒၣ်ဒီးပျံၤန့ၣ် မ့ၢ်လိၣ်လၢကိးပသူဒိၣ်တလၢဃီသ့ၣ်ညါဘၣ် တဲဝဲတၤဒိၣ်တဒုန့ၣ် အတၢ်ဖုးဘၣ်သးဒၣ် တၢ်လူၤဘျၢၣ်ဝဲဒၣ်သးဒီးသးပှၤသ့ၣ်တဖၣ် လၢခံဘျီတၢ်တလူၤဘျၢၣ်သးပှၤ တၢ်လူၤဘျၢၣ်ကဒါလၢဝဲသးဃီဒီး တၢ်တၢၤတၢ်ဖးမးတဲဝဲဒၣ် နီၢ်စံၣ်ဝဲဒၣ်လၢသူၣ်လၢသးန့ၣ် တၢ်လူၤတၢ်ဘိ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  တၢ်ပ့လဲက့ၤလီၤလၢတိၤကျိပူၤ တဲဝဲဒၣ်ပှၤတၢ်ပူၤယဲၢ်လီၤနၤ အတၢ်ပတုာ်ယဲၢ်လီၤ ဒီးတၢ်ကွၢ်ထီၣ်ကဒါက့ၤလၢ အဝဲလၢတၢ်ဖီခိၣ်န့ၣ် မ့မ့ၢ်သးဝဲဒ်လီၤလၢတၢ် အဝဲတပှီၤကျါန့ၣ် ဘျုးသံဘျုးဂီၤ တဲဝဲဒၣ် လွဲၢ်က့ၤတဂၤတပူၤတဂၤတပၤကဃုလီၤက့ၤသးလၢပျဲတဘီၣ်တဘၣ်လၢၤတဲဝဲဒၣ် အဃိသတးဒီးန့ၣ်ဒီး တဲဝဲတၤဒိၣ်တဒုတပတုာ်သးလၢတလူၤသးလၢၤဘၣ်ဝံၤဘျီ တၢ်က့ၤနုာ်ဒီးလၢပှၤသဝီပူၤဒီး တဲဝဲဒၣ်လၢပှၤဒၢးတဖျၢၣ်ကပၤဒီး ပှၤလုၢ်ဃာ်ဝဲဒၣ်ထိၣ်ဒ့ၣ်ဧါ မ့ၢ်ထွံၣ်ဧါ မ့ၢ်ထီဧါ မ့ၢ်ဆီသ့ၣ်ညါဘၣ် တၢ်ကိးသီၣ်ကလးကလး တဲဝဲ အဝဲ တၢ်ဒ်လဲၣ် ထိၣ်ဒ့ၣ်ထီကိးဒုန့ၣ် ကိးသီၣ်ဒိၣ်မးဒီး ကး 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 အဆွံၣ်ဒီးမီၤတၢ်ဒိၣ်ဒိၣ်လၢတၢ်ထံၣ် တထံၣ်ဘၣ်တၤဒိၣ်နီတဘျီက့ဘၣ် တၤဒိၣ်ဖုးဘၣ်ဒီးသးဃီမ့ၢ်ကလဲၣ်သ့ၣ်ညါဘၣ် အဝဲစံၣ်ဘျၢၣ်ထံးဝဲဒၣ်ပှၤတၢ်ဟးလီၢ်ဖျၢၣ်န့ၣ်လီၤ သီဟူးကလးသုဘၣ်တဲဝဲဒၣ်ဒ်န့ၣ် လဲၤဆါဘူၣ်လၢ တဲလီၤသွီဒီဖျၢၣ်ညါ, နတၢ်ဟးလီၤခွးအိၣ်လၢတၢ်ချၢန့ၣ်, လဲၤဆါတဘူၣ်လၢ ဟးဂူာ်ဟးဂီၤကွံာ်လၢကၠီ တဲဝဲဒၣ်. အဝဲန့ၣ်ဒီးပာ်မၤခိၣ်လၢအစံၣ်ဖျိးတဂၤန့ၣ် အဝဲပာ်ဖျါဝဲဒၣ်ဒီးပှၤမၤတၢ်ကစီၣ် လၢအဝဲဘၣ်သဂၢၢ်ဘၣ်ထံၣ်ဘၣ်ဝဲဒၣ်တၢ်လၢမဟါတနံၤ ကစၢ်န့ၣ်ဒုးဘျုးသံဘျုးဂီၤနာ်က့ ဟဲထံၣ်လိာ်သးလၢပှၤမၤတၢ်ကစီၣ်ကဲမး အဝဲတဲပၠးက့ၤဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကန့ၣ် ဝံၤဘျီန့ၣ်ဒီး တဲတုၤလၢဆၢကတီၢ်နၣ်ရံၣ်ခါအံၤန့ၣ် ဘၣ်တၢ်ဖီၣ်တချုးဒံးဘၣ် တဲဝဲတၢ်ဒိၣ်တဒုန့ၣ် အဃိသတးဒီးန့ၣ်ဒီး မၢလီၤဝဲဒၣ်ပာ်မၤပှၤဘၣ်မူဘၣ်ဒါန့ၣ် အိၣ်ခိးကွၢ်ဝဲဒၣ် တၢ်ဒိၣ်တဒုယၤတၢ်အိၣ်သး တဲဝဲ ဝံၤဘျီန့ၣ်ဒီး မၢဝဲဒၣ်ပှၤသဝီဖိလၢအိၣ် လီၢ်ဘူးဖဲန့ၣ်သ့ၣ်တဖၣ်န့ၣ် မ့ၢ်သ့န့ၣ်ဒီး တဲဝဲဒၣ်လၢ သုတဘၣ်အိၣ်လၢဒၢးလၢလီၢ်တဂ့ၤ ပျီဘၣ်စၢၤ သုးဘၣ်စၢၤသုးလီၢ်သုးကျဲ ဘၣ်ယိၣ်လၢ အဝဲတၢ်ဒိၣ်တဒုန့ၣ် မ့ၢ်သူၣ်ဂဲၤဖးခူထီၣ်ဒီးကဘျၢၣ်သံဘၣ်ဖုးပှၤကညီဒ်န့ၣ်န့ၣ် အဃိန့ၣ်ဒီး လဲၤကိးဝဲဒၣ်ပှၤဘၣ်မူဘၣ်ဒါဒ်အမ့ၢ်ကသံၣ်သရၣ် လၢအယါဝဲဒၣ်ပှၤဆၣ်ဖိကီၢ်ဖိသ့ၣ်တဖၣ် ဝံၤဘျီန့ၣ်ဒီး ပာ်မၤသ့ၣ်တဖၣ်ဘၣ်ကွဲးအါထီၣ်အသး ဝံၤဘျီန့ၣ်ဒီး ကဘၣ်တၢၣ်ပီၣ်လိာ်သးလၢဘၣ်ဒီးကဘၣ်ခး အဝဲခးသးပ့ၤနီၣ်ကွံာ်ဝဲဒၣ်မးနီၤ မ့ၢ်တၢ်ခွဲးတၢ်ယာ်မ့ၢ်လီၤအဃိန့ၣ်ဒီး ကဘၣ်ခးသးပ့ၤနီၣ်ကွံာ်ဝဲ ဝံၤဘျီန့ၣ်ဒီး ကဘၣ်ကွံဝဲဒၣ်လၢတၢ်အံးထွဲကွၢ်ထွဲအလီၢ်ဆူမဲာ်ညါတပတီၢ်ကဒီးန့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်လီၤ. ပှၤမ့မ့ၢ်တၢ်ဒူတၢ်ဃိၤယါမ့ၢ်ယဲယထံၣ်တကဲယံၤဘၣ် ယပျံၤဒိၣ်မးယဲ လူၤယၤဒ်ယသံ ယစံၣ်ယစံၣ်မးတသ့နီၣ်ဆိဘၣ်ယဲဒၣ် အဃိသတးဒီးန့ၣ်ဒီး ပကွၢ်လၢတၢ်ဂီၤပူၤန့ၣ်ဒုးမၤဒၣ်လၢပှၤကျိာ်ပူၤသူယုၢ်လီၤယဲ မၤဖဲပှၤကွၢ်ကၠိအီၤဖျါက့ၤလီၤ. တၢ်မၤတၢ်ဒုးပှၤတအိၣ်ဘူးဒုးပှၤအိၣ်ဘူးဒီးတဘူၣ်ယံၤဘၣ်. မ့ၢ်ပှၤမုၢ်လံၤမုၢ်ပှၢ်န့ၣ်ဒုးတမၤဘူးလၢၤဘၣ်ရှ့ ပျံၤတၢ်တဲာ် ဒီးဒိဃာ်ဝဲဒၣ်တၢ်ဟးလီၢ်တဖျၢၣ်ဒီးတၢ်လီၤသွီဘၣ်တၢၢ် ဒီးမၤတဘၣ်ဘၣ် အဝဲန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤကဲထီၣ်ဝဲဒၣ်အသး လၢယိၤကီၢ်လၢ တၢ်လီၢ်တတီၤလၢကိးဝဲဒၣ် หมู่ที่ 9 ตำบลแก่งดินสอ อำเภอนาดี จังหวัดปราจีนบุรี လၢန့ၣ်တကပၤန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ဒိၣ် လၢအမဲာ်ချံဘၣ်ဒိတဒု သူၣ်ဂဲၤဖးခူ ဟးလူၤဘျၢၣ်တၢ်ဒီးဘျၢၣ်ဟးဂီၤဝဲဒၣ်ပှၤတၢ်ဟးလီၢ် ဟးဂီၤလီၤသွီကွံာ်ဝဲဒၣ်တဖျၢၣ်န့ၣ်လီၤ. ဒီးအဝဲဘၣ်ဒိဘၣ်ထံးက့နီတဂၤတဂ့ၤ, တၢ်မိၢ်ပှၢ်ဒိၣ်ဝဲဘျၢၣ်နၤမ့ၢ်ဘၣ်ဒုးသံပှၤတဂၤသံတိလီၤနီၤ. အဝဲအံၤမ့ၢ်ဝဲဒၣ်တနၤညါတၢ်ကစီၣ် ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.